ကဲအိၣ်ဆူၣ်အိၣ်ချ့ကိးဂၤဒဲး သမူသကိး, မိၢ်ပၢ်သရၣ်သမါ ထံၣ်လိာ်သးဒီးယၤလၢ Karen Knowledge Talk Channel နီၤ, လၢယအိၣ်ဟီဒ်န့ၣ် လါ October 23သီ 2025 ဟါလီၤခီ တၢ်ကစီၣ်ခံဘိတဘိန့ၣ်လီၤ. အဝဲဖဲအံၤန့ၣ် ကတဲကဒီးလီၤနီၤ, တၢ်တဲတၢ်ကစီၣ်အိၣ်တၢ်ဒူၣ်လီၤ. ပတဲဝဲမ့ၢ်တပံလၢၤဘၣ် ကိးမုၢ်နံၤဒီး Russia Ukraine ဒီး ယတသ့ၣ်ညါဘၣ် ယတဲအီၤဒီးတၢ် တတဲဘၣ်ဒီးပှၤကး တဲဒီးပှၤတဲကဒီးကိးမုၢ်နံၤ နာ်က့ယတဲမုာ်က့ၤ လၢယဂီၢ်န့ၣ် လီၤဂာ်ဒ်သိးလၢ ပကတဲလဲၣ် လီၤတံၢ်ဘၣ်ယၤလံ Ukraine Russia တၢ်ဒ်န့ၣ် စးထီၣ်လၢအဝဲသ့ၣ်ခးလိာ်သးန့ၣ် ယစးထီၣ်တဲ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 တုၤခဲ ကတဲတုၤလၢအဝံၤစုလီၤမ့ၢ်နီၤ. ဒီးဖဲဖဲအံၤန့ၣ် ယဒုးနဲၣ်ဝဲဒၣ်တၢ်ဂီၤတဘ့ၣ်န့ၣ် အိၣ်ဒီးခီပညီနီၤ သမူသကိးသ့ၣ်, ခဲခဲအံၤန့ၣ် Donald Trump န့ၣ် အစံၣ်ညီၣ်ဝဲဒၣ် Russia နီၤ, စံၣ်ညီၣ်ဝဲဒၣ် Russia ဖးဒိၣ်ညါ, ဒီးဖးဒိၣ်ညါဘၣ်ဃးဝဲဒၣ်လၢ သိ refine နီၤ, သိတၢ်ထုးထီၣ်သိလီၢ်ခံခါ လၢ ပကတဲလဲၣ်, ပမ့ၢ်ကွၢ်ဒ်သိးတၢ်ဂီၤတဘ့ၣ်အပူၤန့ၣ် သုကထံၣ်လီၤမ့ၢ်နီၤ, တၢ်လၢ the principle န့ၣ် တၢ်ခိၣ်သ့ၣ်လၢအဝဲအဂံၢ်အဘိန့ၣ် ခဲခဲအံၤန့ၣ် Donald Trump ကျီတဲာ်ဝဲဒၣ်လံ. တပီဒီး Russia လၢၤဘၣ်, ကိးဘျီကိးဘျီန့ၣ် မုၢ်လၢ်ဝဲဒၣ်ဒ်ပီတက့ၢ်က့ၢ်, ပီတက့ၢ်က့ၢ် ဒွးဝဲဒၣ်တၢ်သးဆီၣ်ကန့ၢ်နီၤ, ဆီၣ်ဝဲတန့ၢ်န့ၣ်, ဒီးလၢန့ၣ်ပှၤဆီၣ်ကရဲရဲရဲ အဝဲလီၤလၢပှၤထၢၣ်ပူၤ, ကိးညါလၢအသိၣ်မှံၤန့ၣ် ကးအီၤဒ်သိးလၢ NATO မ့ၢ်ဂ့ၤနီၤ, ဘၣ်မနုၤဃိလဲၣ် ဖဲအဝဲဒၣ် Putin လဲၣ် sorry, Donald Trump တဲဝဲဒၣ်လၢသးကလဲၤတိကီၢ်သးဒီး Putin လၢ Hungary ဝံၤလီၢ်ခံ, ဒီးအဝဲတဲတကိးတၢ်ဒီး Putin လီၤဒ်န့ၣ် Putin ဃ့ဝဲဒၣ် Ukraine အကီၢ်, ပှၤဝဲလဲၤတဲ Ukraine မၢဟ့ၣ်လီၤဝဲဒၣ် နကီၢ်ဖဲန့ၣ်ဝံၤအါ NATO နီၤ, မၤပ့ၢ်ဝဲလဲၣ် ဘျီဒီးဖဲန့ၣ် Mark Rutte နီၤ, NATO အခိၣ်န့ၣ် လဲၤနီၤ တိကီၢ်လိာ်သးဒီး Donald Trump လီၤတဲာ်ကဒီး Donald Trump, Donald Trump က့ၤကဒီးလၢ NATO အိၣ်ပာ်လၢ ဒီးမ့ၢ်န့ၣ် သးတမၤလၢၤဘၣ် သးတပီဒီး Russia လၢၤဘၣ်, ဖဲဖဲန့ၣ် တနံၤဃီဖဲအဝဲတိကီၢ်လိာ်သးဒီး NATO အခိၣ် Mark Rutte န့ၣ် အဝဲ ကြေညာ လီၤဝဲဒၣ်တဘျီဃီလီၤ လၢအကဲဝဲဒၣ် Scott Bessent လၢအကဲဝဲဒၣ် US Treasury မ့ၢ်နီၤ အဝဲအမဲရကၤပာ်ကွၢ်ထွဲဝဲဒၣ် တၢ်စုလီၢ်ခီၣ်ခိၣ်ကျိၣ်စ့အခိၣ်ဒိၣ်တဂၤန့ၣ်မ့ၢ်နီၤ, ဒီးတဲလီၤဝဲဒၣ်လၢခဲခဲအံၤန့ၣ် စံၣ်ညီၣ်ဝဲဒၣ် Russia လံ, အတချုးလၢအဆၢတဲာ်ဝဲဒၣ်ဒီး ကြေညာ ဝဲဒၣ်လံဘၣ်န့ၣ် အတဲဝဲတဘျုးဘျီဒ်သိးပနၢ်ဟူန့ၣ်မ့ၢ်နီၤ, သးကစံၣ်ညီၣ် အသးကစံၣ်ညီၣ်စးထီၣ်လၢ Donald Trump ထီၣ်ကီၢ်ခိၣ်န့ၣ် ပှဲၤလါလၢလီၤဃိးလါခွံလါလံမ့ၢ်နီၤ, အဃိသတးန့ၣ်ဒီး သးကစံၣ်ညီၣ် သးကစံၣ်ညီၣ်ဒီး တဲ Russia န့ၣ် ဒွးဒၣ် Russia န့ၣ်ဒီး ကဟဲက့ၤ ကဟဲက့ၤနီၤ, ကမၤဝံၤတၢ်ဒုးတမၤမၤလီၤဆီလၢၤဘၣ် အဝဲစံၣ်ညီၣ်ဝဲဒၣ်လံမ့ၢ်နီၤ, ခဲခဲန့ၣ် လၢဘၣ်ဃးလၢဒီၣ်တဲာ်ဝဲဒၣ်ကျိၣ်စ့ အခိၣ်သ့ၣ်လၢ Russia အတၢ်ဟဲနုာ်, ဘၣ်မနုၤဃိလဲၣ် တၢ် Russia မၤတၢ်ဒုးခဲန့ၣ် အလိၣ်က့မ့ၢ်ဧါ, အဃိန့ၣ် နက့မ့ၢ်အိၣ်န့ၣ် နမၤတၢ်ဒုးလဲၤလီၤ, နက့မ့ၢ်တအိၣ်လၢၤဘၣ်န့ၣ် နမၤတၢ်ဒုးတသ့လၢၤ ထံဖိကီၢ်ဖိနာ်က့ နကစးဒးပျးနၤလီၤ. အဃိသတးန့ၣ်ဒီး စံးဘှီအံၤမ့ၢ်တဘၣ်ဂီၢ်မ့ၢ်တဘၣ်ဒွးလၢၤဘၣ်န့ၣ်ဒီး ဒ်လဲၣ်ဒဲးဒွးဝဲဒၣ်လၢအဝဲအံၤ ကမ့ၢ်ဝဲဒၣ် တၢ်စံၣ်ညီၣ်ဖးဒိၣ်လၢ Russia အဂီၢ်, ဒွးဝဲဒၣ်ကန့ၣ် ဒွးဝဲဒၣ်ကန့ၣ် ပကဆၢတဲာ်ဆိလၢ တၢ်စံၣ်ညီၣ်ဝဲအံၤန့ၣ် ကမၤဘၣ်ဒိဝဲဒၣ် Russia သပှၢ်တၢၢ်ဒီး Russia န့ၣ် ကဟဲက့ၤဝဲဒၣ်လၢစီၤနီၢ်ခိၣ်လီၤဒီး တၢ်ကစီၣ်တဲဝဲဒၣ် တဲတဘူၣ် တဲဒူဒူတဘူၣ်စ့ၢ်ကီးဘၣ်, မ့ၢ်တဲဒူဒူဒီး မ့ၢ်တကဲထီၣ်သးဒီး ကကဲထီၣ်က့ၤတၢ်မဲာ်တၢ်လီၤမဲာ်ဆှးက့ၤ, သနာ်က့ဒီး Donald Trump တဲဝဲဒၣ်လၢအဝဲအံၤန့ၣ် မ့ၢ်ဝဲဒၣ်တၢ်စံၣ်ညီၣ်ဖးဒိၣ်လၢ အအိၣ်ကတီၤသးဖးယံာ်လံ, သနာ်က့ဟ့ၣ်ဝဲဒၣ်တၢ်ခွဲးတၢ်ယာ်အဘျီတဖၣ်အဘျီ ဘျီတဖၣ်ဘျီလၢ Putin န့ၣ် သနာ်က့တလီၤဆီလၢၤဘၣ် ခဲအံၤတဘျီညါအံၤန့ၣ် စံၣ်ညီၣ်ဝဲဒၣ်လၢ ပှၤ refine နီၤ ပှၤထုးထီၣ်ဝဲဒၣ်သိ ပှၤဆါသိ တၢ်ထုးထီၣ်ဝဲဒၣ်သိ company ခံဖျၢၣ်ဖးဒိၣ်က့လၢ Russia ကီၢ်ပူၤန့ၣ် ဒ်သိးလၢအဝဲဒီၣ်တဲာ်ဝဲဒၣ် ကျိၣ်စ့လၢ Russia န့ၣ်လီၤ. ကဲဖဲဖဲအံၤန့ၣ် ယကဒုးနဲၣ်ဝဲဒၣ်တၢ်ဂီၤတစဲးဖိနီၤ. တၢ်တခါဒုး အကအိၣ်ဝဲဒၣ်လၢယိၤကျိာ်နီၤ, ဘၣ်ဆၣ်သနာ်က့ ပကတဲသးဖဲဖဲအံၤ တၢ်လၢ refine မ့ၢ်နီၤ အဝဲဒၣ်တၢ်ထုးထီၣ်သိလီၢ်ခံခါလၢပကိးဝဲဒၣ် Rosneft ဒီးအဝဲဒၣ် Lukoil မ့ၢ်နီၤ, တၢ်လၢ Rosneft ဒီး Lukoil န့ၣ် ပှၤသ့ၣ်ညါလၢဟီၣ်ခိၣ်ချၢဒီဖျၢၣ်လီၤ. အကဲဝဲဒၣ်လၢ refine မ့ၢ် တၢ်ထုးထီၣ်ဝဲဒၣ်သိ တၢ်ဆါဝဲဒၣ်သိလၢဟီၣ်ခိၣ်ချၢဒီတဖျၢၣ်လီၤ. ထံကီၢ်လၢအဒိၣ်သ့ၣ်တဖၣ်ဒီးပှ့ၤက့ၤ, ထံကီၢ်လၢအဆံးလၢအဂံၢ်ဆၢထၢၣ်အသးသ့ၣ်တဖၣ်ဒီးပှ့ၤက့ၤ, ပသ့ၣ်ညါလီၤတၢ်လၢ Russia န့ၣ် ဆါအီၣ်သိကီၢ်န့ၣ် ပသ့ၣ်ညါ ပှၤစၢၤ automatic လၢဟီၣ်ခိၣ်ချၢဒီတဖျၢၣ်လီၤမ့ၢ်နီၤ. အဃိသတးန့ၣ် အဝဲအံၤမ့ၢ်တၢ်ခိၣ်သ့ၣ်ခံခါလၢ Donald Trump မ့မ့ၢ်တဲစးထီၣ်လၢ Donald Trump ထီၣ်ဝဲဒၣ်ကီၢ်ခိၣ်န့ၣ် မ့ၢ်တၢ်ဆိကတၢၢ်တဘျီလီၤ. ခဲကဲလၢအဝဲစံၣ်ညီၣ်ဝဲဒၣ် အ sanction ဝဲဒၣ် Russia အမုၢ်ကျိၤဝဲၤကွာ်မ့ၢ်နီၤ. နာ်က့န့ၣ် ဒ်သိးပတဲန့ၣ် တဲဝဲတဘျုးဘျီညါ တဲဝဲဒၣ် talking to Putin န့ၣ် very good conversation, ကိးဘျီဒဲးန့ၣ် very good conversation, ဘၣ်ဆၣ်သနာ်က့န့ၣ် going nowhere, going nowhere လဲၤတတုၤက့ၤတတုၤနီတပူၤဘၣ် တရံးအီၣ်ဝဲဖဲ cycle န့ၣ်ပူၤန့ၣ်လီၤ. တဲတဲဝံၤဒီးတရံးအီၣ်ဝဲဖဲန့ၣ် အဆၢတထီၣ်တၢ်ကဲထီၣ်လိၣ်ထီၣ်တအိၣ်ဘၣ်န့ၣ် အဝီပှဲၤအံၤဒီးတၢ်လါပှဲၤလၢအထီၣ်ပၢတၢ်န့ၣ် ဒွးဘၣ်လံ ဒီးဘၣ်မနုၤဃိလဲၣ်တၢ်အဝဲအသိၣ်မှံၤ နာ်က့န့ၣ် ဒုးဖုသံၣ်နီၣ်ထီၣ်ကိၢ်ကိၢ်ကိၢ်က့ၤအဃိတၢ်လီၤဆီလီၤဘၣ် စံၣ်ညီၣ်လီၤညီဃီဃီ တၢ်ဒ်သိးပတဲတၢ်တခါန့ၣ် ကတီၤဝဲဖးယံာ်လံ သနာ်က့တဘျီညါအံၤန့ၣ် စံၣ်ညီၣ်ဝဲတပှၢ်တၢၢ်လီၤ တမ့ၢ်လၢကတီၤလၢၤဘၣ် အဝဲဒၣ် take action လံမ့ၢ်နီၤ. ဒီးဖဲဖဲန့ၣ် Rosneft ဒီး Lukoil န့ၣ် ခဲအံၤန့ၣ် ပကတဲဝဲဒၣ်နီၤ မ့ၢ်ကဒ်သိးပတဲန့ၣ် အကဲဝဲဒၣ် principal အကဲဝဲဒၣ် ကျိၣ်စ့အဂံၢ်ခီၣ်ထံးလၢ Russia န့ၢ်ဘၣ်ဝဲဒၣ်မ့ၢ်နီၤ, ဘၣ်တၢ် control အီၤလၢပဒိၣ်ခဲလၢာ်ခဲဆ့လီၤ. ဒီးဖဲဖဲအံၤန့ၣ် လၢ Lukoil န့ၣ် အကဲဝဲဒၣ် အကဲဒၣ် refine oil အကဲဝဲဒၣ်တၢ်ထုးထီၣ်သိ တၢ်ပှ့ၤသိ တၢ်ဆါသိ company လၢ အကဲဝဲဒၣ်လဲၣ် အတမ့ၢ်ပဒိၣ်တၢ်ဘၣ် အကဲဒ်သိးလၢ အတမ့ၢ် ပကတဲလၢအကဲဝဲဒၣ်ဒ်သိးလၢ သထ့ individual သထ့တၢ်ဒီးအိၣ်ဝဲဒၣ်မ့ၢ်နီၤ တမ့ၢ်လၢဘၣ်တၢ် အကဲဝဲဒၣ်ပဒိၣ်တၢ်တမ့ၢ်ဘၣ် မ့မ့ၢ်လၢအကဲဝဲဒၣ် Rosneft ဟီန့ၣ် အကဲဝဲဒၣ်ပဒိၣ်တၢ် ဘၣ်ဆၣ်သနာ်က့ အဝဲဒၣ် refine company ခံဖျၢၣ်လၢအံၤန့ၣ် ဟဲစိာ်နုာ်ဝဲဒၣ်စ့လၢ Russia အကီၢ်ပဒိၣ်အီၣ်ဘၣ်တၢ်ခိတၢ်သွဲန့ၣ် ဒီဒူၣ်ဒီထၢမ့ၢ်နီၤ, ဒီဒူၣ်ဒီထၢလီၤ. ဖဲဖဲအံၤန့ၣ် အဝဲ Rosneft န့ၣ် မ့မ့ၢ်လၢ Rosneft န့ၣ် တဲဝဲဒၣ် လၢ Russia ကီၢ်နီၤ, လၢ Russia ကီၢ် အဝဲသ့ၣ်ထုးထီၣ်သိ refine ဝဲဒၣ်သိဒီးဆါဝဲဒၣ်သိ လၢဟီၣ်ခိၣ်ချၢဒီတဖျၢၣ်န့ၣ် အန့ၢ်ဘၣ်စ့တဝး, စံးဒ်န့ၣ် Russia ကီၢ်န့ၣ်မ့ၢ်နီၤ အဝဲသ့ၣ်အထံကီၢ်န့ၣ် ပဒိၣ်ပှၢ်န့ၣ် အစ့မ့ၢ်ဟဲနုာ် ဟ့ၣ်ဒၣ်ဒိမ့ၢ်နီၤ အဒိ မ့မ့ၢ်ဘၣ်ဖုးတကကွဲၢ်န့ၣ် ယဲၢ်ကလီၢ်န့ၣ် ဟဲဝဲဒၣ်လၢ Rosneft refine company တဖျၢၣ်အံၤလံ. အဝဲန့ၣ်န့ၣ် ဘၣ်ဒိ ဘၣ်ဒိဖးန့ၣ်နီၤ ဘၣ်ဒိဖးန့ၣ်, ဒီးလၢလၢ Lukoil ဟီမ့ၢ် လၢ Rosneft န့ၣ် တကးဒံးဘၣ်န့ၣ် လၢဟီၣ်ခိၣ်ချၢဒီတဖျၢၣ် ပှၤလဲၢ်ပှၤဆါဝဲဒၣ်သိ တမ့ၢ်သိအီၣ်ဘၣ်နီၤ တခါအံၤသိဒ်သိးလၢသိလၢဘၣ်ဃးလၢအဝဲဒၣ် gas သ့ၣ် သိသံသိသိကျါန့ၣ်မ့ၢ်နီၤ သိလၢပှၤနီၣ်ကါတၢ်န့ၣ်မ့ၢ်နီၤ diesel သ့ၣ်ကျါန့ၣ် အဃိန့ၣ် အဝဲဒၣ် Rosneft န့ၣ် 600%န့ၣ် အဆါဝဲဒၣ်လၢ ဟီၣ်ခိၣ်ချၢဒီတဖျၢၣ်, ပမ့ၢ်တဲလၢဟီၣ်ခိၣ်ချၢဒီတဖျၢၣ်ဆါသိ600%န့ၣ် that's a lot ဖးအါညါနီၤ ဘၣ်မနုၤလၢဟီၣ်ခိၣ်ဒီတဖျၢၣ်န့ၣ် ပှၤဟီၣ်ခိၣ်တဖျၢၣ်န့ၣ် န့ၣ်န့ၣ်လဲၣ်ကီၢ်ပှဲၤဘ့ၣ်လဲၣ်န့ၣ် အလိၣ်ဘၣ်သိန့ၣ် ဟဲဝဲဒၣ်လၢ Rosneft န့ၣ် 600%န့ၣ် ဖးအါညါ sorry န့ၣ်တခါ, ဒီးဖဲဖဲန့ၣ် Lukoil န့ၣ် တၢ်လၢ Lukoil ဟီဒ်န့ၣ် ကဲဝဲဒၣ်ဒ်သိးပတဲန့ၣ် တမ့ၢ်ဝဲဒၣ်ပဒိၣ်တၢ်ဘၣ် အကဲဝဲဒၣ်သထ့ individual သထ့တၢ်, ဘၣ်ဆၣ်သနာ်က့ ထဲလၢ Lukoil န့ၣ် တနံၤန့ၣ် အ refine ဝဲဒၣ်သိ အထုးထီၣ်ဝဲဒၣ်သိန့ၣ် န့ၢ်ဆံးအါလဲၣ် တဲဝဲဒၣ် 3.1 မ့ၢ်နီၤ အဝဲဒၣ် သၢကကွဲၢ်ဒီးတကလီၢ် barrel အဒါက့ၤမ့ၢ်နီၤ per day တနံၤန့ၣ် အဝဲထုးထီၣ်ဝဲဒၣ် သိအဂၤလၤ အဂၤလၤမ့ၢ် sorry အဒါက့ၤ ဒါက့ၤဘိန့ၣ်မ့ၢ်နီၤ သၢကကွဲၢ်ဒီးတကလီၢ် at least နီၤ ဝဲတနံၤထုးထီၣ်ပသ့ၣ်သိဂၤလၤန့ၣ်ညါ သၢကကွဲၢ်ဒီးတကလီၢ်ဂၤလၤ per day နီၤ တမ့ၢ်တလါဘၣ် တမ့ၢ်တနံၣ်ဘၣ် that's a lot of money နီၤ စ့တီဒူၣ်လီၤ. ဒီးအဝဲအံၤဘၣ်ဒိလံနီၤ ဘၣ်ဒိဧါ ဘၣ်ဒိလံ ဒီးမ့ၢ်ကဘၣ်ဒိပှဲၤသီလဲၣ်ဟီဒ်န့ၣ် ခဲခဲပကတဲလီၤသးလၢ Russia တဲဝဲဒၣ်ကလဲၣ် လၢအကတၢၢ်န့ၣ် ဘၣ်မနုၤဃိလၢဖဲလၢတၢ်တခါအံၤ ဟဲထီၣ်ဝံၤလီၢ်ခံလၢတၢ်ကစီၣ်ဖဲမုၢ်က few minute န့ၣ် အဝဲကွဲးဖျါဝဲဒၣ်လၢဘၣ်ဃးဒီး အဝဲကွဲးဖျါဝဲဒၣ်ဘၣ်ဃးဒီးလၢ တၢ်စံၣ်ညီၣ်ဝဲန့ၣ် Putin တဲဝဲဒၣ်ကလဲၣ်မ့ၢ်နီၤ Russia က့ၤတဲဝဲဒၣ်ကလဲၣ် ဒီးအဝဲအံၤတခါလၢပတဲဝဲဒၣ်ဘၣ်ဃးလၢ Rosneft ဒီး Lukoil န့ၣ် ဘၣ်ဒိဝဲဒၣ်ဖးဒိၣ်ညါ ဒီးဘၣ်ဒိဝဲဒၣ်ထဲ Russia ဧိၤတကးဘၣ် ခဲခဲန့ၣ် ပှၤဆါတၢ်န့ၣ် ပှၤဆါတၢ်န့ၣ် company ခံဖျၢၣ်မ့ၢ်ဧါ ဒီးအိၣ်ဝဲဒၣ်လၢ Russia မ့ၢ်ဧါ ဒီးခဲခဲန့ၣ် အမဲရကၤစံၣ်ညီၣ်လံ စံၣ်ညီၣ်လံ အဝဲန့ၣ် စံၣ်ညီၣ်လံအဃိသတးန့ၣ်ဒီး ကဲ ခဲခဲန့ၣ် အတမ့ၢ်ဝဲဒၣ်ထဲလၢပှၤဆါတၢ်ဘၣ်ဒိဘၣ်, ပှၤပှ့ၤတၢ်မ့ၢ်ဂ့ၤ ပှၤလိၣ်ဘၣ်တၢ်မ့ၢ်ဂ့ၤ အဘၣ်ဒိဝဲဒၣ်စ့ၢ်ကီးန့ၣ်လီၤ. ထံကီၢ်လၢအဒိၣ်မ့ၢ်ဂ့ၤ ထံကီၢ်လၢအဆံးမ့ၢ်ဂ့ၤ အပှ့ၤညီနုၢ်ဝဲဒၣ်သိလၢ company ခံဖျၢၣ်န့ၣ် ပှ့ၤတန့ၢ်ဘၣ်နီၤ, ဘၣ်မနုၤဃိလၢအမဲရကၤ sanction မ့ၢ်ဧါ မ့မ့ၢ်ဒ်သိးလၢပတဲတမံၤလၢထံကီၢ်လၢအကဲမၤမီၢ်ခိၣ်မၤတၢ် တဖိးသဲစးဘၣ်သ့ၣ်တဖၣ်န့ၣ်ဒီး ပတဲတမံၤမ့ၢ်နီၤ, အန့ၣ်ခါန့ၣ် ပတဲတမံၤ, ဒီးမ့မ့ၢ်လၢအဝဲဒၣ် ဒ်သိးလၢ အမဲရကၤသိၣ်မှံၤထံကီၢ်သ့ၣ်တဖၣ်န့ၣ်ဒ်န့ၣ် ပှ့ၤဝဲတန့ၢ်လၢၤဘၣ်. မ့ၢ်ပှ့ၤတန့ၢ်လၢၤဘၣ်လီၤအဃိန့ၣ် ပှၤတရၢန့ၣ်မ့ၢ်လိၣ်ဘၣ်နာ်က့န့ၣ် လဲၤပှ့ၤတန့ၢ်ဘၣ်. မ့ၢ်ပှ့ၤဟီမး တၢ်မနုၤကမၤသးလီၤ. မ့ၢ်ပှ့ၤဟီဒ်န့ၣ် ကဲပှၤတဲနၤလံမ့ၢ်ဧါ, company ခံဖျၢၣ်အံၤ တဘၣ်လဲၤပှ့ၤဘၣ် နမ့ၢ်ပှ့ၤန့ၣ် နကီၢ်ပူၤနဘၣ် ပကတဲလၢအမဲရကၤကစံၣ်ညီၣ်စ့ၢ်ကီးအဝဲသ့ၣ်န့ၣ်လၢ ဘၣ်ဃးလၢ ban မ့ၢ်နီၤ, ဘၣ်မနုၤလၢတၢ်လၢ ban န့ၣ် ဘၣ်တၢ်ဆဲးကွၢ် ဘၣ်တၢ် track အီၤ ညီညီဖိလီၤ လၢအဝဲထံကီၢ်တဘ့ၣ်တဘ့ၣ်န့ၣ်. အဃိသတးန့ၣ်ဒီးအဝဲ ပှၤမ့ၢ်ထံၣ်န့ၢ်ဝဲဒၣ်လၢ နၤဟီဒ်ပတဲန့ၣ်မးလၢနကဲဝဲဒၣ်အမဲရကၤသိၣ်မှံၤမ့ၢ်နီၤ, အဃိန့ၣ် အမဲရကၤစံၣ်ညီၣ်ဝဲဒၣ်ကီၢ်တဘ့ၣ်အံၤဒီး company တဘၣ်လဲၤပှ့ၤ နမ့ၢ်လဲၤပှ့ၤန့ၣ် ဒီးအမဲရကၤကစံၣ်ညီၣ်စ့ၢ်ကီးနၤန့ၣ်လီၤ. ဒီးဒ်သိးပတဲန့ၣ် အဝဲ အပူထၢထီၣ်သး အကဲဝဲဒၣ်တၢ်နာ်လၢအနာ်လီၤကထၢ တၢ်နာ်လၢအနာ်လီၤကထၢန့ၣ် အတနာ်ဝဲဒၣ်ထဲပှၤဆါအီၣ်သိဘၣ်, ပှၤလၢအလိၣ်ဘၣ်သိကပှ့ၤဒၣ်လဲာ်နာ်က့ပှ့ၤတန့ၢ်ဘၣ်. ဘၣ်မနုၤဃိလၢအမဲရကၤမၤဝဲဒၣ်ကဲကဲအံၤလဲၣ်န့ၣ် စံၣ်ညီၣ်ဝဲဒၣ်လၢ company ခံဖျၢၣ်အံၤန့ၣ် တၢ်တဘၣ်လဲၤပှ့ၤစၢၤအီၤသိဘၣ်န့ၣ်လီၤ. တၢ်မ့ၢ်လဲၤပှ့ၤစၢၤအီၤန့ၣ် မ့ၢ်ထံၣ်ဝဲဒၣ်ကီၢ်တဘ့ၣ်ဘ့ၣ်လၢလဲၤပှ့ၤစၢၤဝဲဒၣ်န့ၣ် နကဘၣ်လီၤကထၢဝဲဒၣ်ဒီးအမဲရကၤတၢ်စံၣ်ညီၣ်စ့ၢ်ကီးန့ၣ်လီၤ. ကဲအဝဲအံၤဒုး ပမ့ၢ်တဲဟီဒုး တမ့ၢ်ထဲပှၤထုးထီၣ်သိပှၤဆါသိအီၤဒီး အတအိၣ်ထဲ Russia ဘၣ် အတအိၣ်ထဲ company ခံဖျၢၣ်ဘၣ် အမ့ၢ်ဒၣ်ကယီၤဘၣ်ဆၣ်န့ၣ် တၢ်ခံန့ၣ် အိၣ်ဝဲဒၣ်လၢ OPEC ညါနီၤ, အိၣ်ဝဲဒၣ် OPEC လၢအဝဲဒၣ်လၢဟီၣ်ခိၣ်ချၢဒီဖျၢၣ်ညါ, အဃိနီၤ အဝဲန့ၣ် ကလဲၤလူၤစံၣ်က့ၤ လဲၤကလဲၤလူၤစံၣ်ပှ့ၤက့ၤသိဖဲလဲၣ်, ဒီးသိလၢအဂၤ တၢ်လီၢ်လၢအဂၤန့ၣ်န့ၣ် ဒ်လဲၣ်ဒ်လဲၣ်န့ၣ် မ့မ့ၢ်သိအပှ့ၤဒ်တလိၣ်တဲလၢၤဘၣ် သိပှ့ၤကထီၣ် သိပှ့ၤထီၣ်လၢတၢ်အိၣ်သးတဂၢၢ်တကျၢၤဘၣ်က့ၤအဖီခိၣ်န့ၣ် သမူသကိးသ့ၣ် အဝဲဒၣ် ပကတဲလဲၣ်နီၤ တကၠိကၠိန့ၣ် ထူပှ့ၤထီၣ်လံ တကၠိကၠိထူပှ့ၤလီၤလံ ကဘိသးလၢတၢ်အိၣ်သး လၢတၢ်ကစီၣ်ဟဲလီၤတဘျီဃီလၢအမဲရကၤစံၣ်ညီၣ်ဝဲဒၣ် Russia ဘၣ်ဃးလၢ Gomel လီၤန့ၣ် အဝဲန့ၣ်ထူနာ်က့န့ၣ် ပှ့ၤထီၣ်တဘျီဃီ သိနာ်က့န့ၣ် ပှ့ၤထီၣ်တဘျီဃီန့ၣ်လီၤ. တၢ်နကပှ့ၤပာ်ဃာ်နပှ့ၤပာ်တသ့ တၢ်လၢ supply chain တၢ်လၢ ပှၤဆါတၢ် ပှၤမၤ economy လၢဟီၣ်ခိၣ်ဒီဘျၢၣ်ဒၣ် တနံၤတနံၤန့ၣ် ပှၤဆါတၢ်ပှၤတီဆှၢလီၤ နကစတီဃာ်နစတီဃာ်တသ့ အဝဲအံၤလၢက တၢ်ကဆဲးလဲၤအသး ဒီးအမဲရကၤကွၢ်ထွဲစ့ၢ်ကီးဝဲဒၣ်အခံလၢ ကဲယစံၣ်ညီၣ်ဝဲဒၣ်နၤလံ ခဲခဲအံၤနီၤ ဒီးအဝဲနာ်စ့ၢ်ကီးဝဲဒၣ်လၢ အဝဲအံၤဒုး Russia ဒုးကဘၣ်ဟဲက့ၤလၢစီၢ်နီၤခိလီၤ. ကဘၣ်ဒိဖးနးညါဒီး တမ့ၢ်ဘၣ်ဒိထဲအီၤဘၣ် ကဘၣ်ဒိပၠးဒီးပှၤလၢအဂၤ ပှၤလၢအပှ့ၤစၢၤသိစ့ၢ်ကီး အဃိန့ၣ် အဝဲကဘၣ်ဆိကမိၣ်တၢ် အမ့ၢ်ဆိကမိၣ်တၢ်ကဘၣ်ဟဲက့ၤ ဃီဒီး Russia ကဟဲက့ၤဟဲက့ၤဒီး ပတသ့ၣ်ညါဘၣ် ဘၣ်ကွၢ်ထံၣ်ဒံး ဒီးတၢ်ဆၢကတီၢ်ခဲခဲအံၤန့ၣ် နသ့ၣ်ညါလီၤ မ့မ့ၢ်လၢ Xi Jinping ဒီး Putin ဒီး အကဆဲးလီၤသးဖိဃဲဃဲလံ ဘၣ်မနုၤဃိ အဝဲန့ၣ်ဘၣ်တဝံၤဒံးဘၣ်နီၤ အမဲရကၤတဲပာ်စၢၤဝဲဒၣ် India လံ ဒီး Donald Trump န့ၣ် တဲဝဲဒၣ်တဘျုးဘျီလံလၢ India န့ၣ် တဲဝဲဒၣ်လၢ ကဂုာ်ကျဲးစၢးပှ့ၤစၢၤလီၤစ့ၢ်ကီးဝဲဒၣ်သိလၢအပှ့ၤညီနုၢ်ဝဲဒၣ်လၢ Russia အိၣ်လၢအပှ့ၤဘၣ်န့ၣ် ကယီကယီ slowly တမ့ၢ်လၢမၤညီတဘျီဃီ ပတသ့ဘၣ် တၢ်ဝဲ India ဒၣ်ပှၤနီၣ်ဂံၢ်အါကတၢၢ်ဒီးလိၣ်ဘၣ်သိအါကတၢၢ်လၢပှၤကျါလီၤ. အဃိသတးန့ၣ်ဒီးမၤဝဲဒၣ်ကယီကယီဒီးတုၤလၢခံဒီးတပှ့ၤစၢၤလၢၤဘၣ်သ့သ့န့ၣ်လီၤ. ဒီး Donald Trump တဲဝဲဒ်န့ၣ်တဘျုးဘျီ ဘၣ်ဆၣ်သနာ်က့လၢဒ်သိးပတဲန့ၣ် လၢ India တခီပၤန့ၣ် ပတနၢ်ဟူဝဲဒၣ်လၢတၢ် confirm အီၤလီၤတံၢ်လီၤဆဲးဘၣ်. ဒီးဖဲလၢတနံၤညါအံၤ တဲကဒီးဝဲဒ်န့ၣ်ဘျီန့ၣ် အဝဲဒၣ် India တခီပၤတဲဝဲဒၣ်လဲၣ် တဲဝဲဒၣ်လၢ no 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 တဲဝဲ နဟးတဲဆိတၢ်ကဲကဲန့ၣ်တဂ့ၤ လၢအဝဲပတဆၢတဲာ်တၢ်နီတမံၤ ပတမၤတၢ်နီတမံၤဒံးဘၣ်မ့ၢ်နီၤ. ဒီးအဂၤတမံၤအီၤဒ်န့ၣ် ပကဘၣ်ကွၢ်ဆိလၢ ပထံဖိကီၢ်ဖိအတၢ်လိၣ်ဘၣ်လီၤ. ထံဖိကီၢ်ဖိဒုးနသ့ၣ်ညါလီၤ ထံကီၢ်လၢအဖှီၣ်ဒီးကလိၣ်ဘၣ်တၢ်ပှ့ၤဘၣ်လီၤ. နမၤလၢ luxury တၢ်အိၣ်မူလီၢ်ကီၢ်တၢ်ပှ့ၤဒိၣ်တသ့ဘၣ် နမၤကွၢ်လၢအမဲရကၤ EU တသ့ဘၣ်. India ပလံၤပှၤကၤဘၣ်ဂၤဟးခီဖံးမးတပၣ်ဘၣ်မ့ၢ်ဧါ. အဃိဒီးနလဲၤကွၢ်နမၤကဲန့ၣ်ဟီဒုဒီး နတဲဒ်အမ့ၢ်မ့ၢ် သနာ်က့ India နာ်က့ကဘၣ်ဆိကမိၣ်တၢ်ဖးရၤမ့ၢ်နီၤ. အဃိဒီးအဝဲမ့ၢ်ပှ့ၤဒီးကဘၣ်စံၣ်ညီၣ်လီၤကထၢဒီးလၢ ကဘၣ်တၢ်စံၣ်ညီၣ်လီၤကထၢဒီးလၢအဝဲဒၣ်အမဲရကၤလီၤ. ထဲလၢတၢ်တခါအံၤမးတပၣ်ဒံးဘၣ်န့ၣ် India န့ၣ် အဘၣ်ပာ်စၢၤဒီးတၢ်ခိတၢ်သွဲလၢ tariff န့ၣ် 50%န့ၣ် တဲလီၤသးမးနၢ်တပၢၢ်ဒံးဘၣ် ခဲခဲအံၤတဲဝဲဒၣ်အဖၢလီၤ. အဝဲတရူးနာ်က့န့ၣ် တဲလီၤသးနၢ်တပၢၢ်ဒံးဘၣ် တဲလီၤသးဘၣ်ဖၢလီၤ. ဒီးလၢယါန့ၣ် အဝဲဒၣ်အမဲရကၤတဲဝဲသးကမၢစ့ၢ်ကီးဝဲဒၣ် ကဆီၣ်သနံးစ့ၢ်ကီးဝဲဒၣ်တရူးန့ၣ် မၤတၢ်တမံၤဃီ ဒီး India လၢကဘၣ်ပတုာ်ပှ့ၤစၢၤဝဲဒၣ် သိလၢ Russia ဒီးလီၤဆီဒၣ်တၢ် company ခံဘျၢအံၤ ပှ့ၤတန့ၢ်ဘၣ်န့ၣ်လီၤ. အဝဲအံၤဒုး ပြဿနာ တခါကဲလီၤနီၤ. နာ်က့ဒီးကဘၣ်မၤစ့ၢ်ကီးလီၤ. အဝဲအံၤလၢ ဖဲလၢပှၤနၢ်ဖံးပှၤနၢ်တီၣ်ဒ်သိး Russia န့ၣ် မၤတပူၤတန့ၢ်တဲတပူၤတန့ၢ်နီၤ ကဒုးဒီးကဒုးဒုးဖဲန့ၣ် ဘဲဘဲခးလီၤတၢ်ကိးမုၢ်နံၤအဃိန့ၣ်ဒီး Donald Trump တဲဝဲဒၣ် talking ဒုး မ့ၢ်တဲတၢ်ခါဒုး very sweet နီၤ good conversation ဘၣ်ဆၣ်နာ်က့လဲၤတတုၤက့ၤတတုၤနီၤလၢဝဲတရံးအီၣ်ဝဲတၢ်လၢအပှ့ၤ ဖဲလီၢ်လီၢ်ဒီးဖဲလီၢ်လီၢ်လီၢ်အဃိန့ၣ် ဘၣ်စးထီၣ်ဝဲဒၣ် take ဝဲဒၣ် action န့ၣ်လီၤ. အဝဲအံၤတခါလၢတၢ်စံၣ်ညီၣ်ဟဲဝဲဒၣ်လိၤလိၤလၢ ကီၢ်ခိၣ် Donald Trump ဒီးအဆိကတၢၢ်တဘျီလၢအဝဲမၤဝဲဒၣ်ဖဲအထီၣ်ပၢတၢ်ဝံၤလီၢ်ခံ လၢအပူၤကွံာ်ဒုးအမဲရကၤဒုး sanction ဝဲဒၣ် Russia ဒုးဖးအါညါ ဒီးတၢ်ခံခါန့ၣ် မ့ၢ်ဝဲဒၣ်တၢ်ဖးဒိၣ်လၢ အဝဲ Russia ကဘၣ်ပာ်သူၣ်ပာ်သးစ့ၢ်ကီးဝဲဒၣ်န့ၣ်လီၤ. ဒီးဖဲဖဲအံၤလၢ ခံခါတခါ ခံခါတခါန့ၣ် ဘၣ်ဃးဝဲဒၣ်လၢ reparation loan နီၤ ပကတဲဝဲဒၣ် မ့မ့ၢ်လၢ EU ဟီမး ကဲဖဲမ့ၢ်ကပတဲဝဲဒၣ် အဝဲဒၣ် Rosneft refine oil ဒီး Lukoil န့ၣ် အပူၤကွံာ်ခံသီန့ၣ် အဲကလံးအကီၢ်ခိၣ် Keir Starmer န့ၣ် ကၠီညါ လၢအဲကလံးတခီပၤမးနီၤ အဝဲသ့ၣ်ဆၢတဲာ်ဝဲဒၣ်စ့ၢ်ကီးလၢ အ sanction ဝဲဒၣ်တၢ်ခံဖျၢၣ်အံၤ ဒီးဝံၤလီၢ်ခံခံသီဒီး အဝဲဒၣ်အမဲရကၤနာ်က့န့ၣ် အဝဲဒၣ်ကၠီညါလီၤစ့ၢ်ကီးဝဲဒၣ်လၢ sanction လၢမ့ၢ်တဲန့ၣ် following the အဝဲဒၣ်ပိာ်ထွဲထီၣ်ဝဲဒၣ်အခံလၢအဲကလံးလီၤမးနီၤ ဒီးကဲကဲလၢခဲ Europe နီၤ ပတဲဝဲဒၣ် Europe ဒီတပၣ်န့ၣ် Europe ဒီတပၣ်န့ၣ် အဝဲသ့ၣ်တဲတၢ်မနုၤလဲၣ် ခဲခဲနာ်က့န့ၣ် တၢ်တဲသကိးဝဲဒၣ်ဘၣ်ဃးလၢစ့တလိၣ်နီၤ စ့တလိၣ်န့ၣ်န့ၣ် တသ့တဘၣ်လၢၤဘၣ် ဒီးအဝဲ ကဘၣ်မၤစၢၤဝဲဒၣ် Ukraine န့ၣ် ဒ်သိးပတဲန့ၣ် အတၢ်ယံာ်ထီၣ်ထီၣ်ဒီးအထၢၣ်ခံလၢာ်လီၤဟိက့ ဒီးအဝဲကွၢ်စူၣ်ဝဲဒၣ်ဒီး Russia အ asset Russia အကျိၣ်အစ့လၢအအိၣ်ပာ်ဝဲဒၣ်လၢ Euroclear အိၣ်ဝဲဒၣ်လၢ Brazil ဖဲဖဲန့ၣ်မးနီၤ လၢ Belgium အဝ့ၢ်ခိၣ် Brazil ဖဲန့ၣ် တၢ်ပာ်ဃာ်ဝဲဒၣ် Russia အ asset တလိၣ်န့ၣ် အိၣ်ဝဲဒၣ် အကကွဲၢ် Euro စ့အကကွဲၢ်ဃိးကလီၢ်ဘျဲၣ်မးနီၤ Euro စ့အကကွဲၢ်ဃိးကလီၢ်ဘျဲၣ်န့ၣ် တၢ်ပာ်အီၤဖဲ Euroclear တၢ်ပာ်အီၤဖဲ Euroclear တၢ်လီၢ်ဖဲဖဲအံၤ ထီဘိတန့ၢ်ဘၣ် ကမၤဖဲသးမၤတသ့ဘၣ် အဲၣ်ဒိးစံၣ်ညီၣ် Russia ဘၣ်ဆၣ်န့ၣ် တၢ်စံၣ်ညီၣ်န့ၣ် နကဘၣ်မ့ၢ်ဟဲဝဲဒၣ်လၢ အကျိၤအကျဲဘၣ်က့ မၤကြီနာ်က့န့ၣ် န fail ဝဲဒၣ် န fail ဝဲဒၣ် န power န fail ဝဲဒၣ် တၢ်နာ်န့ၢ်နၤမးနီၤ ဘၣ်လၢ Euro ဟီဒၣ် Euro ပနၢ်ဟူကိးဂၤဒဲးလီၤ ပှၤပာ်ဒိၣ်ပာ်ကဲ ပှၤဆိကမိၣ်ဒိၣ်မနုၤမတၤ သနာ်က့ အဝဲမ့ၢ်မၤကြီတၢ်ဒီး အဝဲကလီၤတဲာ်စ့ၢ်ကီးဝဲဒၣ်လၢပှၤထံဂုၤကီၢ်ဂၤ ဟီၣ်ခိၣ်ဒီဖျၢၣ်တၢ်နာ်ဖီလာ်လၢမ့ၢ်အအီၣ်ဟုၣ်က့ၤအီၤ မ့ၢ်အအီၣ်ဟုၣ် Russia တၢ်မနုၤမတၤမ့ၢ်နီၤ အဃိန့ၣ် မၤဝဲက့န့ၣ်တသ့ဘၣ်ဖီခိၣ်န့ၣ် ခဲခဲန့ၣ် အဝဲသ့ၣ်တဲသကိးဝဲဒၣ်စ့တလိၣ်အံၤန့ၣ် ကဲကဟ့ၣ်လီၤဝဲဒၣ် Ukraine ဘၣ်သးဟ့ၣ် ဘၣ်ဟ့ၣ်အပိၢ်စၢ်ကလဲၣ်ဒီး အကဲဝဲဒၣ်တၢ်စံၣ်ညီၣ်လၢ Russia အဂီၢ်တခါအံၤ နီၢ်ကီၢ် Russia န့ၣ် တနံၣ်တနံၣ်န့ၣ် တလါတလါန့ၣ် လၢအဝဲ asset တခါန့ၣ် အဝဲသ့ၣ်န့ၢ်ဘၣ်ဝဲဒၣ်စ့ဒီဒူၣ်စ့ၢ်ကီး သနာ်က့ခီဖျိသးလၢခဲန့ၣ် တၢ် freeze ဃာ်ဝဲဒၣ်လၢ Europe နီၤ အဝဲန့ၣ် အမိၢ်ပှၢ်ဒီးတန့ၢ်လၢၤဘၣ် အအ့ၣ်အဒီးတအီၣ်ဘၣ်လၢၤဘၣ် ကဲအအ့ၣ်လၢအထီၣ်တရၢန့ၣ် ဟီဒ်န့ၣ် ခဲခဲန့ၣ် အဝဲဒၣ် Euro သ့ၣ်တဖၣ်န့ၣ်နီၤ တဲသကိးဝဲဒၣ်လဲၤကူၣ်လီၤလၢကဘၣ် ဟ့ၣ်လိၣ်ဝဲဒၣ် Ukraine နီၤ ဟ့ၣ်လိၣ်ဝဲဒၣ်နီၤ ပကိးဝဲဒၣ်လၢ reparation loan ကဟ့ၣ်လိၣ်ဝဲဒၣ်လၢ Ukraine ဒီး Ukraine န့ၣ် တလိၣ်ဟ့ၣ်ဝဲဒၣ်အအ့ၣ်အဆံၣ်ဘၣ် အစ့အိၣ်ဖဲလဲၣ်တဘျီဒီးဟဲဟ့ၣ်က့ၤ မ့ၢ်နီၤ ဒီးပကတဲသးတၢ်စံၣ်ညီၣ်ခံခါန့ၣ် လၢအကတၢၢ်န့ၣ်မၤသးဒ်လဲၣ် ဖဲဖဲန့ၣ် Euro န့ၣ် အဃိန့ၣ် ဟ့ၣ်လၢစ့မိၢ်ပှၢ်တန့ၢ်ဘၣ် မ့ၢ်ဒီးတၢ်သိၣ်တၢ်သီန့ၣ် တြီဃာ်အသးလၢ အဝဲအမၤဝဲဒၣ်လဲၤထီဘိဝဲဒၣ် Russia အစ့မိၢ်ပှၢ်တန့ၢ်ဘၣ် သနာ်က့လၢအအ့ၣ်လၢအထီၣ်ဟီဒ်န့ၣ် မ့ၢ်အဲၣ်ဒိးသူဝဲဒၣ်တမံၤမံၤန့ၣ် မၤဝဲဒၣ်သ့ ဒီးတၢ်ဒ်အံၤန့ၣ် တဲဝဲဒၣ်လၢ တမၤကြီအသးနီတဘျီဘၣ်ဒီး အမ့ၢ်က့ၤကွၢ် မ့ၢ် sanction ဒုးတၢ်ဒီယုၢ်ဒီပျဲၤလၢ Russia န့ၣ် ဘၣ်ဃးလၢတၢ်စံၣ်ညီၣ်တၢ် sanction လၢအဂီၢ်န့ၣ် တမ့ၢ်တၢ်အသီ တမ့ၢ်တၢ်အဆါဘၣ်. အဝဲသ့ၣ်န့ၣ်လၢအဂီၢ်န့ၣ် အဝဲအဘ့ၣ်တီၣ်လၢအဘူး အဝဲလဲၤခီဖျိဝဲဒၣ်န့ၢ်လံ. သနာ်က့မ့ၢ်ဘၣ်ဃးလၢတၢ်သ့ဝဲဒၣ် access ဒီးတၢ်ကဟ့ၣ်လီၤဝဲဒၣ်ဆူပှၤဂၤမ့ၢ်ဂ့ၤ, တၢ်ကသူအီၤတၢ်မ့ၢ်ဂ့ၤန့ၣ် တမၤသးနီတဘျီဘၣ်. တဲဝဲဒၣ်လၢ Euro န့ၣ် ကမ့ၢ်ဝဲဒၣ်တၢ်အသီခဲတဘျီအဃိန့ၣ် အဝဲသ့ၣ်ဘၣ်မၤဝဲဒၣ် လီၤတံၢ်လီၤဆဲးဒ်သိးသုတကမၣ်ဝဲဒၣ်တဂ့ၤ. အဖီခိၣ်န့ၣ်ဒီးကဲနီၤ Euro က့ အကကွဲၢ်ဃီၤကလီၢ်န့ၣ် အအ့ၣ်ခဲခဲန့ၣ် အအ့ၣ်ခဲခဲန့ၣ် ကအိၣ်ဝဲဒၣ်လၢ Euro က့န့ၣ် ထဲထဲမ့ၢ်နီၤ အကကွဲၢ်ယဲၢ်ကလးဆူ အကကွဲၢ်တကလီၢ်လွံၢ်ကလးဖဲဖဲန့ၣ် လၢအအ့ၣ်အိၣ်ပာ်ဝဲ ထဲက့အအ့ၣ်လီၤနီၤ အဝဲတမ့ၢ်အမိၢ်ပှၢ်တခါန့ၣ်ဘၣ်. အဃိန့ၣ် အဝဲသ့ၣ်တဲသကိးဝဲဒၣ်လၢက့အ့ၣ်တခါန့ၣ် ကဟ့ၣ်လိာ်ဝဲဒၣ် Ukraine န့ၣ်လီၤ. ဒီးမ့ၢ် Ukraine ဟ့ၣ်က့ၤ ဝဲမ့ၢ်န့ၢ်လၢမုၢ်တနံၤဖဲလဲၣ်တနံၤန့ၣ်ဟ့ၣ်က့ၤ သနာ်က့အတဟံးဝဲဒၣ်အအ့ၣ်ဘၣ်. ဝဲတၢ်လၢနဟံးလိၣ်က့န့ၣ် အိၣ်ဒီးအအ့ၣ်မ့ၢ်ဧါ သနာ်က့ Ukraine န့ၣ် ပှၤမ့ၢ်ဟ့ၣ်လိာ်အီၤလၢ Russia အက့အ့ၣ်တခါအံၤန့ၣ် အဝဲတလိၣ်ဟ့ၣ်က့အ့ၣ်ဘၣ် ဒီးအဝဲန့ၣ် မ့မ့ၢ်အမိၢ်ပှၢ်ဒီးကဘၣ်ဟ့ၣ်က့ၤဝဲတခါခါဒီး ဟ့ၣ်က့ၤမ့ၢ်တန့ၢ်ဘၣ်ဒီး ခဲကအုဒီး တၢ်ဒုးတၢ်ယၤမ့ၢ်ဝံၤဒီး အကမၢပှၤလဲၤမၤစံးဘီယဲလၢကီၢ် လဲၤခူၣ်လၢခူၣ်လ့ဒီး ကလီၤအုၣ်ဝဲတခါခါကဲန့ၣ်အသိးနီၤ ကွၢ်လၢအဝဲသ့ၣ်ကတဲလီၤသးန့ၣ် အဝဲလၢက့တလိၣ်န့ၣ်လၢ Euro န့ၣ် တဲဝဲဒၣ်မးမးလီၤ. မၤလိၤလိၤတသ့ဘၣ်. ဒီးဖဲလၢအဝဲဟ့ၣ်လိာ်ဝဲဒၣ်ဒ်အံၤန့ၣ် ကဲ က့လၢတၢ် freeze ဃာ်အီၤန့ၣ် အိၣ်ဒံးတခါဒံး ကဲ Russia န့ၣ် မ့ၢ်ဟဲက့ၤလၢစီၤနီၢ်ခိၣ်ဒီး မ့ၢ်တဲဝဲဒၣ်လၢ ပကမၤဝံၤဒၣ်တၢ်ဒုးလီၤန့ၣ် ဒီး Russia အက့တခါန့ၣ် တၢ်ဟ့ၣ်က့ၤအီၤလီၤ. တၢ်ဟ့ၣ်က့ၤအီၤလီၤ. ဒီးလၢက့လၢအအ့ၣ်တရၢန့ၣ်န့ၣ် အဝဲကဘၣ် ကလဲၤကဘၣ်မၤစၢၤက့ၤဝဲဒၣ် Ukraine စံးတၢ်န့ၣ် Ukraine အထံအကီၢ်ဟးဂူာ်ဟးဂီၤ အတၢ်ဟးဂီၤမနုၤမတၤ တၢ်လီၤပှီၤတၢ်လီၤဃီၤသ့ၣ်တဖၣ်န့ၣ်န့ၣ် တၢ်ကဘှီထီၣ်က့ၤဝဲဒၣ်န့ၣ် Russia န့ၣ် မ့ၢ်အၢၣ်လီၤဝဲဒၣ်လၢ ကမၤစၢၤဝဲဒၣ် Ukraine န့ၣ်ဒီး အဝဲန့ၣ်န့ၣ် တၢ်ကဟ့ၣ်က့ၤအက့မိၢ်ပှၢ်ဒီး အဝဲဒၣ်က့အ့ၣ်ဟီဒ်န့ၣ် အဝဲတန့ၢ်ဘၣ်ဝဲလၢၤဘၣ် Russia တန့ၢ်ဘၣ်လၢၤဘၣ် ဒီးကလဲၤဝဲဒၣ်ဆူအဝဲဒၣ် Ukraine အိၣ်လိၤလိၤန့ၣ်လီၤ. အဝဲအံၤတခါလၢ Euro နာ်က့န့ၣ် ဂုာ်ကျဲးစၢးဝဲဒၣ်လဲၤဂုာ် ဒီးဒ်သိးပတဲန့ၣ် တမၤဘၣ်ဝဲနီတဘျီဘၣ် တၢ်အိၣ်သးဒံးတအိၣ်ဘၣ်နီတဘျီအဃိန့ၣ်ဒီး ဘၣ်မၤဝဲဒၣ်လီၤတံၢ်လီၤဆဲးန့ၣ်လီၤ. ကဲအကတၢၢ်ခံခါလၢာ် လၢတၢ်စံၣ်ညီၣ်လၢအကဟဲဝဲဒၣ်လၢ EU မ့ၢ်ဂ့ၤ တၢ်စံၣ်ညီၣ်ဟဲဝဲဒၣ်လၢ တၢ်စံၣ်ညီၣ်လၢဟဲဝဲဒၣ်လၢ အမဲရကၤကီၢ်ခိၣ် Donald Trump ခဲကဲခံခါလၢာ်န့ၣ် တဲထွဲဝဲဒၣ်အခံစ့ၢ်ကီးလၢ Donald Trump မ့ၢ်ဂ့ၤနီၤ အမဲရကၤန့ၣ် တဲထွဲဝဲဒၣ်အခံစ့ၢ်ကီးလီၤ. ဒ်အံၤဒါကယၢၢ် စံးတၢ်န့ၣ်နီၤ အခဲအံၤန့ၣ် take action လံ စးထီၣ်လံနီၤ တၢ်စံၣ်ညီၣ်န့ၣ် စးထီၣ်လံ ဘၣ်ဆၣ်သနာ်က့န့ၣ် တဲဝဲဒၣ်လၢ ခဲမုၢ်ဆ့ၣ်မ့ၢ်ဂ့ၤ ခဲမုၢ်နၤမ့ၢ်ဂ့ၤ ခဲမဟါမ့ၢ်ဂ့ၤ ဆံးယံာ်လဲၣ်မ့ၢ်နီၤ ခဲကတနွံမ့ၢ်ဂ့ၤ whatever လၢတသီသီလၢ ကဲ Putin န့ၣ် မ့ၢ်သ့ၣ်ညါလီၤအသးလံဒီး ကဲအဝဲစးထီၣ်စဲးဖိလၢယကဟဲက့ၤလၢစီၤနီၢ်ခိၣ်လီၤ ယကမၤဝံၤတၢ်ဒုးလီၤ. မၤဝံၤတၢ်ဒုးနာ်က့ ဘၣ်မ့ၢ်လၢအဝဲဒၣ် fair enough က့နီၤ တမ့ၢ်တခါလီၢ်လီၢ်လၢဃ့ပှၤကီၢ် ဒ်သိးလၢအပူၤကွံာ်ဒီးယုၢ်တသ့ဘၣ်မ့ၢ်နီၤ က့န့ၣ် ပှၤတတူၢ်လိာ်လၢၤဘၣ်. တၢ်တခါန့ၣ် Donald Trump နာ်က့ ဖဲးဝဲဒၣ်လံ ဒီးဒ်သိးပတဲတၢ်ဟးဃ့ပှၤထံပှၤကီၢ်ဒီးဃ့တၢ်ဒီး ဃ့တၢ်အါတလၢလၢပှၤဟ့ၣ်တသ့ဘၣ်အဃိသတးဒီး Donald Trump န့ၣ် ဖဲးဝဲဒၣ်လံ. အဃိဒီးအဝဲမ့ၢ်ဟဲက့ၤဝဲဒၣ်မူးမူးနီၢ်နီၢ်လၢ အ negotiate မ့ၢ်ဟဲဝဲဒၣ်လၢအဂ့ၢ်အကျိၤအီၤဒ်န့ၣ် တၢ်သ့ၣ်တဖၣ်န့ၣ် ပှၤထုးလီၤ. တၢ်သ့ၣ်တဖၣ်န့ၣ် ပှၤတစံၣ်ညီၣ်လၢၤဘၣ်မ့ၢ်နီၤ. အဝဲဒၣ်အမဲရကၤနာ်က့န့ၣ် ကထုးဝဲဒၣ် က lift ဝဲဒၣ် sanction နီၤ ကထုးဝဲဒၣ်တၢ်စံၣ်ညီၣ်န့ၣ် သ့လီၤ. ဖဲလၢတၢ်ဒုးမ့ၢ်ဝံၤလီၤ မ့ၢ်တဲဝဲဒၣ် မ့ၢ်န့ၣ်သးတဒုးတၢ်လၢၤဘၣ် သးကမၤဝဲတၢ်ဒုးလီၤန့ၣ် ပှၤကထုးထီၣ်ဝဲဒၣ် sanction သ့ၣ်တဖၣ်အံၤခဲလၢာ်ခဲဆ့လီၤမ့ၢ်နီၤ. အလၢအဂီၢ်န့ၣ် မ့ၢ်ဘၣ်တဲန့ၣ် ပှၤဟ့ၣ်အီၤတၢ်ခွဲးတၢ်ယာ်ဖးဂ့ၤညါက့ သနာ်က့နဆိကမိၣ်လၢ Russia အ manner န့ၣ် ကအိၣ်ကဲကဲန့ၣ် တအိၣ်ယဲန့ၣ်ဘၣ်. ဒီးဖဲန့ၣ် တၢ်သံကွၢ်အိၣ်ထီၣ်ဝဲဒၣ်လၢကဲ မ့မ့ၢ်ကဲကဲန့ၣ်ဒီး Russia န့ၣ်ခဲအံၤကဘၣ်ဒိဧါ. Russia တဲကဲလဲၣ် ဖဲမုၢ်ကအုန့ၣ် ယကွၢ်ဝဲဒၣ်တၢ်ကစီၣ် few minute န့ၣ်ဒီး Russia မ့ၢ်တစးဘၣ်တဲဝဲဒၣ် မ့ၢ်တဲဆူၣ်သးဒီး ပတသ့ၣ်ညါဘၣ်မ့ၢ်နီၤ တဲဝဲဒၣ်လၢ ဘၣ်ဃးဒီးတၢ်စံၣ်ညီၣ်မနုၤ တၢ်စံၣ်ညီၣ်မတၤသ့ၣ်တဖၣ်န့ၣ်န့ၣ် အဝဲလၢပဂီၢ်န့ၣ်ညီနုၢ်လံ ဒ်သိးပတဲထီဘိအသိးန့ၣ်မ့ၢ်နီၤ, တမ့ၢ်တၢ်အစါလၢပဂီၢ်ဘၣ်, ဒီးပလဲၤခီဖျိန့ၢ်လံ, ဒီးပလဲၤခီဖျိကန့ၢ်ဒၣ်တၢ်လီၤ. ဒီးဒ်သိးပတဲန့ၣ် အဝဲတဲဝဲဒၣ်ဒ်အံၤဖီခိၣ်န့ၣ် ဖဲလၢတၢ်မၤသးဒ်ဖီခိၣ်န့ၣ်လၢ တၢ်မၢတၢ်ဆီၣ်သနံးဝဲဒၣ် India တၢ်လီၤဆီဒၣ်ထံကီၢ်လၢအဒိၣ်လၢအပှ့ၤစၢၤဝဲဒၣ် Russia အသိးန့ၣ်မ့ၢ်နီၤ, ဒီးတရူးမ့ၢ်ဂ့ၤန့ၣ် တၢ်ဆီၣ်သနံးမ့ၢ်န့ၣ် Putin ဒီး Xi Jinping န့ၣ် အကတဲသကိးတၢ်ဃဲးဃဲးလံ. အဃိန့ၣ်ဒီး ပဘၣ်အိၣ်ခိးကွၢ်ဒ်အံၤ မ့ၢ်တရူးကမၤဝဲကဲလဲၣ် အလီၤတံၢ်လီၤဆဲး, ပမ့ၢ်နၢ်ဟူလၢတၢ်ကစီၣ်လၢကလံၤကျါအီၤဒုဒီး တခီပၤအီၤဒုဒီး India န့ၣ် တဲဝဲတပှ့ၤလၢၤဘၣ်, ကမၤလီၤစှၤဒီးလၢတရူးဟီၣ်မးကမၤဒီးကၢ်လီၤ. အဃိန့ၣ်ဒီး ပှၤပှ့ၤမ့ၢ်အိၣ်ဒံး ဘၣ်မနုၤဃိလဲၣ် တၢ်တခါ အဝဲသ့ၣ် take action လၢ legal မ့ၢ်နီၤ, ဒ်သိးတဲလၢမ့ၢ် illegal လၢ Russia ဆါသိလၢ မီၤခိၣ်ကျဲလၢအဝဲတဘၣ်တၢ်သိၣ်တၢ်သီဘၣ်ဒီး အန့ၢ်တက့ၢ်ဒီဒူၣ်ဒံးနီၤ, တီအီၣ်ဟုၣ်ဝဲဒၣ်သိလၢကဘီ လၢပီၣ်လဲၣ်ပူၤသ့ၣ်တဖၣ်န့ၣ် ခဲခဲန့ၣ် လၢအဝဲဒၣ် အဲကလံးမ့ၢ်ဂ့ၤ လၢ Europe မ့ၢ်ဂ့ၤန့ၣ် sanction စ့ၢ်ကီးဒီး အဝဲသ့ၣ်ဖီၣ်တံၢ်ဝဲဒၣ်ကဘီ register ဖီၣ်ဃာ်ဝဲဒၣ်ကဘီသ့ၣ်တဖၣ်လၢတီအီၣ်ဟုၣ်သိသ့ၣ် တၢ်သၢနၢၤဟဲဝဲဒၣ်လၢ cash မ့ၢ်နီၤ, တၢ်တထြဲးကီးဝဲဒၣ်လၢ အလၢဘၣ်အီၤဒီးတဖျါဘၣ်မ့ၢ်နီၤ. အဝဲအံၤတမူတကိးသ့ၣ်လၢပတဲဝဲဒၣ်ဘၣ်ဃးဒီးတၢ်စံၣ်ညီၣ်အဝဲအံၤ ဒီးပကကွၢ်စၢၤကွၢ် Putin တဲဝဲ တဘၣ်နီတမံၤဘၣ်မ့ၢ်နီၤ, အဝဲဒၣ်တဘၣ်ဆူးဘၣ်ဆါပှၤဘၣ်, ပကတဲာ်ကတီၤပသးဃဲးဃဲးလံ ဒီးပလဲၤခီဖျိန့ၢ်ဖးယံာ်လံ, ဒီးပကလဲၤခီဖျိဒၣ်ဒီး ပကစဲးမၤဝဲဒၣ်တၢ်ဒုးန့ၣ်လီၤ. အလံၤတက့ၢ်နီၤ ကမၤတၢ်ဒုးကမၤတၢ်ဒုးလီၤ. အဃိသတးန့ၣ်ဒီး ပကကွၢ်ဆူမဲာ်ညါကမၤသးကဲလဲၣ် ပနၣ်ရံၣ်လံ တဲတၢ်22 မံးနံး, OK, ယကဆဲးလဲၤလၢမဲာ်ညါတခါနီၤ, အဝဲဘၣ်ဃးဝဲဒၣ်လၢတၢ်စံၣ်ညီၣ်ဒီးပတဲဝဲဒၣ်ဝံၤလံ. ကဲ ယကတဲဝဲဒၣ်ဘၣ်ဃးလၢ ဖဲလၢအဝဲ တနံၤညါအံၤ နကထံၣ်ဝဲဒၣ် Donald Trump post တၢ်တခါ ကဲ တၢ်လၢ Wall Street Journal တၢ်ကစီၣ်ဒီး Donald Trump န့ၣ် အတဘၣ်လိာ်သးဘၣ်နီၤ, ဒီးအတဘၣ်လိာ်သးဘၣ်ဒီး ပကတဲလၢ Wall Street Journal တၢ်ကစီၣ်န့ၣ် အတဘၣ်ဘၣ်ဒီးတမ့ၢ်ဘၣ် တၢ်ကစီၣ်လီၢ်လံၤဖီၣ်ဃာ်လၢခံလၢပျၢၤ, ဒီးအါတက့ၢ်တၢ်ကစီၣ်မ့ၢ်ဟဲဖျါထီၣ်ကယီကယီန့ၣ် လီၢ်ခံန့ၣ်အမ့ၢ်လီၤ. သနာ်က့န့ၣ် တဲဝဲဒၣ်ကဲမ့ၢ်နီၤ, တၢ်တခါဒုးအလီၤဘၣ်ယိၣ်စ့ၢ်ကီး, အလီၤဘၣ်ယိၣ်စ့ၢ်ကီးမ့ၢ်နီၤ, ဖဲလၢ Donald Trump န့ၣ် အမဲာ်ညါသီသီခါန့ၣ် ဂုာ်ကျဲးစၢးကတိၤတၢ်မုာ်မုာ်ခုၣ်ခုၣ်ဒီး Putin နာ်က့န့ၣ် အတၢ်တကဲထီၣ်လၢၤဘၣ်, ဒီးလၢမ့ၢ်တဲဒၣ်ဒီး Putin တဘျီလၢ်လၢ်နာ်က့ Putin တဲဒၣ်ဒီးလၢအမုာ်, တဲကီၢ်ကး major trade စံးဘှါယ့ကလဲၤထီၣ်လဲၤထီၣ်တၢ်လီၢ်ခံပတဲန့ၣ် တၢ်ကဲထီၣ်နီတမံၤဘၣ်. အဖီခိၣ်န့ၣ်ဒီး အဝဲဖဲအတိၢ်ကီၢ်သးဒီး Mark Rutte မဟါန့ၣ်နီၤ အဝဲနာ်က့ တဲဝဲဒၣ် Putin န့ၣ် ဆဲးဆးဘျါဘျါလီၤ. ဒီးလၢယါန့ၣ် တဲဝဲဒၣ် ဖဲဖဲအံၤန့ၣ် Wall Street Journal တဲဝဲဒၣ်လၢ ဘၣ်ဃးဒီး အမဲရကၤ long range missile နီၤ, အမဲရကၤ မျိာ်လၢခးတၢ်ယံၤန့ၣ် မ့ၢ်ဘၣ်ဃးလၢ Tomahawk ဒ်န့ၣ် ပတဲဝဲဒၣ်လၢ အဝဲဒၣ် Trump အီၤဒ်န့ၣ် ဂ့ၢ်လိာ်ဝဲဒၣ်မ့ၢ်ဧါ, ဂ့ၢ်လိာ်ဝဲဒၣ်လၢတဟ့ၣ် Ukraine ဘၣ်မ့ၢ်ဧါ. ဘၣ်ဆၣ်သနာ်က့လၢ Wall Street Journal တၢ်ကစီၣ်တခါတဲဝဲဒၣ်လၢ အခဲအံၤန့ၣ် နကထံၣ်ဝဲဒၣ် Ukraine န့ၣ် ခးနုာ်တၢ်လၢ Russia ကီၢ်ပူၤယိယိ သူဝဲဒၣ် long range missile န့ၣ်လီၤ. အတတဲဝဲဒၣ်လၢအမဲရကၤတၢ်ဘၣ်နီၤ, အတတဲဝဲဒၣ် Tomahawk ဘၣ်, အတဲဝဲဒၣ်လၢ long range missile, long range missile မတၤတၢ်အိၣ်လဲၣ်. အတတဲဝဲဒၣ်လၢအကစၢ်တၢ်ဘၣ်, ဘၣ်မနုၤဃိလဲၣ် Ukraine န့ၣ် အတၢ်အိၣ်ဝဲဒၣ်လၢ Flamingo ဒီး Neptune ခံခါလၢအတ့ထီၣ်ဝဲဒၣ်ဒ်သိးပတဲတမ့ၢ်နီၤ, အဝဲတခါန့ၣ် ကံလိ3000, အဝဲတခါန့ၣ် ကံလိ1000, ဘၣ်ဆၣ်သနာ်က့ အတဘျၢဘၣ်, အဝဲအဟးဆှဲးဝဲဒၣ် radar တန့ၢ်ဘၣ်နီၤ, ဒုၣ်ဒါဖီၣ်လီၤ ခဲခဲန့ၣ် Ukraine န့ၣ် ခးဝဲဒၣ် chemistry တၢ်လီၢ်လၢ Russia အဝဲဒၣ် ပှၤဖီဂၤတၢ်လီၢ်တမ့ၢ်နီၤ, ပှၤဖီဝဲဒၣ် chemi အလီၢ်သ့ၣ်တဖၣ်န့ၣ်န့ၣ် အူထီၣ်ကဲၤထီၣ်, ဒီး chemi န့ၣ် မ့ၢ်တၢ်မနုၤလဲၣ် chemi န့ၣ် ပှၤလဲၤတ့ဝဲဒၣ်တၢ်စုတၢ်ဝဲၤ ပှၤလဲၤတ့ကျိချံ, ပှၤတ့မနုၤတ့မတၤမ့ၢ်နီၤ, ပှၤတ့ဝဲဒၣ်တၢ်စုတၢ်ဝဲၤလီၤအဃိသတးန့ၣ်ဒီး Ukraine ခးဝဲဒၣ်န့ၣ်ဒီး ဘျၢမးလၢဟးပလဲးဝဲဒၣ် radar ဟးပလဲးဝဲဒၣ် defense န့ၣ်န့ၣ်လီၤ. ဒီးဖဲဖဲလၢတဲဝဲဒၣ်ဒ်န့ၣ် အဝဲ USA approve for Ukraine be allowed to use a range, အဝဲဒၣ် long range missile မ့ၢ်နီၤ, ဒီးဖဲဖဲန့ၣ်န့ၣ် Donald Trump တဲဝဲဒၣ်လၢ Wall Street Journal တဲဝဲဒၣ်လၢ ဘၣ်မနုၤဃိလဲၣ် ပမ့ၢ်ကွၢ်လၢတၢ်ကစီၣ်န့ၣ်န့ၣ် ပမ့ၢ်ကွၢ်လၢတၢ်ကစီၣ်န့ၣ်န့ၣ် အမဲရကၤတ approve ဘၣ်, အမဲရကၤန့ၣ် Donald Trump မ့ၢ်ဂ့ၤ, ဒီးလၢအဝဲဒၣ်ပှၤကတိၤလီၤတၢ်လၢဟံၣ်ဝဲမ့ၢ်ဂ့ၤ, ပှၤဟ့ၣ်တၢ်ကစီၣ်မ့ၢ်ဂ့ၤန့ၣ် အတတဲဝဲဒၣ်လၢ approve ဘၣ်, အ refuse ဝဲဒၣ် ဘၣ်ဃးလၢ long range မ့ၢ်နီၤ, ဘၣ်ဆၣ်န့ၣ် သမူသကိးသ့ၣ် သုသ့ၣ်နီၣ်ဒၣ်လၢပတဲလိာ်သးန့ၣ် အအိၣ်ဝဲဒၣ် Tomahawk တခါဒီး JSSM တခါမ့ၢ်ဧါ, တၢ်တခါဒ်န့ၣ် မ့ၢ် long range က့ၤဖဲလဲၣ်တခါလဲၣ်တသ့ၣ်ညါဘၣ်, မ့ၢ်ကံလိ800တခါ မ့ၢ်ဖဲလဲၣ်တခါလဲၣ်တသ့ၣ်ညါဘၣ်မ့ၢ်နီၤ, ကွဲးဝဲဒၣ်တရှဲဘၣ်, ဘၣ်ဆၣ်သနာ်က့န့ၣ် Donald Trump န့ၣ် တဲဝဲဒၣ်တဘျီဃီလၢ fake news တဲဝဲဒၣ်လၢ Wall Street Journal ဟးတဲနါစိၤတၢ်လၢ US န့ၣ် ဟ့ၣ်ဝဲဒၣ် allow မ့ၢ်နီၤ, ဟ့ၣ်ဝဲဒၣ် Ukraine လၢ long range ဒီး ခးနုာ်တၢ်ဆူအဝဲဒၣ် Russia ကီၢ်ပူၤန့ၣ်လီၤ. တၢ်တခါန့ၣ် အဝဲ Donald Trump ဘၣ်ပာ်သူၣ်ပာ်သး အမဲရကၤဘၣ်ပာ်သူၣ်ပာ်သးလီၤ. ထီဘိန့ၣ် Donald Trump တဲဝဲဒၣ်သးတမၤဃုာ် သးတမၤဃုာ် သးတပာ်ဃုာ်ဂီၢ်ဃုာ်ဝဲဒၣ်လၢတၢ်ဖံးတၢ်မၤသ့ၣ်တဖၣ်အံၤဘၣ်, ဘၣ်ဃးလၢတၢ်ကဟ့ၣ်ဝဲဒၣ် long range မ့ၢ်ဂ့ၤ တၢ်စုတၢ်ဝဲၤလၢ ကခးနုာ်တၢ်ယိယိဆူလၢ Russia ကီၢ်ပူၤန့ၣ် ပတမၤဘၣ်. ဒီးပှၤလၢအဟံးမူဒါန့ၣ် coalition of willing ပှၤလၢအတ့ထီၣ်သးတကရူၢ်တကရၢလၢ Europe ပူၤ ဒ်သိးပတဲန့ၣ်အသိးမ့ၢ်နီၤ အဝဲသ့ၣ်ပာ်ဖှိၣ်သးကပှ့ၤစၢၤကမၤစၢၤန့ၢ်ဝဲဒၣ် Ukraine တၢ်စုတၢ်ကဝဲၤန့ၣ်လီၤ. အဘၣ်ဃးလၢအဝဲသ့ၣ်န့ၣ်လီၤ. နီၤ တဲဝဲဒၣ်ကဲန့ၣ် ဒီး လၢတၢ်ဂ့ၢ်ထံဖီခိၣ်န့ၣ်နီၤ Donald Trump တဲဝဲဒၣ်လၢ အဝဲဒၣ် Wall Street Journal န့ၣ် အတဲဝဲဒၣ် fake news ဘၣ်ဃးလၢခဲကဲန့ၣ် တၢ်စးထီၣ်ခးဝဲဒၣ်အမဲရကၤ long range ဒီးခးန့ၢ်တၢ်ဆူ Russia အကီၢ်ပူၤန့ၣ်လီၤ. ဘၣ်ဆၣ်သနာ်က့န့ၣ် Donald Trump တဲထွဲဝဲခံလၢ တဲဝဲဒၣ်လၢ ဒ်လဲၣ်ဂ့ၤဂ့ၤမ့ၢ်နီၤ ကဲ ပှၤလၢအပှ့ၤတၢ်စုတၢ်ကဝဲၤန့ၣ် Europe ဒီးပှၤလၢအခးတၢ်န့ၣ် Ukraine ပှၤလၢအဆါတၢ်စုတၢ်ကဝဲၤန့ၣ် Russia လၢ sorry America ဘၣ်ဆၣ်သနာ်က့ဒီးနီၤ အဝဲသ့ၣ်ပဆါဝံၤဒုးဝံၤလီၤ တဲဝဲဒၣ် ပဆါဝံၤဒီးဝံၤလီၤ မတၤကလဲၤခးကလဲၤခးဖဲလဲၣ်န့ၣ် အတဘၣ်ဃးလၢပှၤဘၣ် အဘၣ်ဃးဝဲဒၣ်လၢပှၤခးတၢ်ဒီး ပှၤပှ့ၤတၢ်န့ၣ်လီၤ. ကနၣ်တၢ်တခါဒီး Houthi party နီၤ အတၢ်န့ၣ် မ့ၢ်ဒီးမ့ၢ်နီၤ နာ်က့ဒီး အကလဲၤဟီလဲၤဒွးတဘၣ်မ့ၢ်နီၤ အဝဲတခါ ကဲဒ်လဲၣ်ဂ့ၤဒ်လဲၣ်ဂ့ၤ whatever မ့ၢ်နီၤ Ukraine န့ၣ် ပှၤအဲၣ်အီၤအိၣ်က့နီၤ ဖဲဖဲန့ၣ် မဟါကအုပတဲဝဲဒၣ်လၢ တၢ်ဂီၤတဘ့ၣ်လဲၣ် OK နီၤ ဖဲန့ၣ် တဲဝဲဒၣ်လၢ Sweden and Ukraine eyes export deal up to for နီၤ for up to 150 Gripen fighter jet နီၤ အဝဲအံၤန့ၣ် ဖဲ October 22 သီ မဟါတနံၤန့ၣ် ပတဲဝဲဒၣ်လၢ Ukraine လဲၤဝဲဒၣ်ဆူ Sweden, Ukraine ကီၢ်ခိၣ် Zelenskyy လဲၤဝဲဒၣ်ဆူ Sweden မ့ၢ်ဧါ ဒီး finally န့ၣ် တၢ်လၢအန့ၢ်ဘၣ်ဝဲဒၣ်န့ၣ် တၢ်တရၢန့ၣ် န့ၢ်ဘၣ်န့ၣ် တမ့ၢ်န့ၢ်ဘၣ်ခဲမုၢ်ဆ့ၣ်ခဲမးဘၣ်နီၤ နဘၣ်အိၣ်ခိးဒံးဘျုးနံၣ်န့ၣ် သနာ်က့ခဲခဲအံၤဒီး Ukraine ဒ်မ့ၢ်တသူဘၣ်ဘၣ်ဆၣ်ဒၣ်ကယၢၤဒုး တၢ်ဒီသဒၢသးဆူမဲာ်ညါအဂီၢ်ဒုး အမ့ၢ်အိၣ်ဒုးဂ့ၤမ့ၢ်န့ၣ်နီၤ ဖဲဖဲအံၤန့ၣ် နကထံၣ်ဝဲဒၣ်လၢ Sweden န့ၣ် ကဟ့ၣ်လီၤဝဲဒၣ်ဟီ ကဆါန့ၢ်ဝဲဒၣ်ဟီ မ့ၢ်ဆါနာ်က့န့ၣ် ကဆါပိၢ်စၢ်လဲၣ်ဖီန့ၣ် အဝဲသ့ၣ်မၤဝဲဒၣ် contract sign ဝဲဒၣ်မ့ၢ်နီၤ လၢ Sweden န့ၣ် ကဟ့ၣ်လီၤဝဲဒၣ် Ukraine ကဘီယူၤ Gripen န့ၣ် လၢအကဲဝဲဒၣ် JAS company တ့ထီၣ်ဝဲဒၣ်လၢ Gripen န့ၣ် အဘ့ၣ်150 that's a lot နီၤ 150 ညါဒီး Gripen န့ၣ် ခဲခဲန့ၣ် အမံၤဒိၣ်သၣ်ဒိၣ်အါမးနီၤ ဒ်သိးပတဲန့ၣ် ဝဲ လူၤဒုးလူၤ F-16 အခံတချုးတဝါဘၣ် ဘၣ်ဆၣ်သနာ်က့ဖးဂ့ၤညါ ဒီးအပှ့ၤန့ၣ် ဘၣ်ဒိတစဲးဖိ ဒီး Gripen န့ၣ်က့န့ၣ် အအိၣ်ဝဲဒၣ်တဘျုးမျိုးညါ အဂ့ၤကတၢၢ်န့ၣ် ကိးဝဲဒၣ်လၢ Gripen E နီၤ ဒီးအတၢ်န့ၣ် ကန့ၢ်ဝဲဒၣ်ဒီးအ model လၢအလီၢ်လံၤတနီၤ ဒီးလၢအကဲဝဲဒၣ်လၢ model လၢအဝဲ upgrade သးလၢအသီခဲခဲအံၤ လၢပကိးဝဲဒၣ်လၢ Gripen E န့ၣ်မ့ၢ်နီၤ တၢ်လၢ Gripen န့ၣ် 22နီၤတဖျၢၣ်လီၤမ့ၢ်နီၤ ပှၤကဘီယူၤခးတၢ် ကဘီယူၤတရဲ ကဘီယူၤခးတၢ်မ့ၢ်နီၤ နမ့ၢ်သ့ၣ်နီၣ်လၢမဟါကအု ယိၤခးလိာ်သးဒီး Cambodia န့ၣ် ယိၤနာ်က့န့ၣ် ပှ့ၤဝဲဒၣ် Gripen န့ၣ် သူစ့ၢ်ကီးဝဲဒၣ်ကဲအံၤ ကဘီယူၤတခါအံၤစ့ၢ်ကီးမ့ၢ်နီၤ အဃိန့ၣ်ဒီးကန့ၢ်ဘၣ်ဒၣ်အဘ့ၣ်150ညါ ဒီးလၢတၢ် မ့ၢ်တၢ်သးခုလီၤ ပမ့ၢ်ဘၣ်တဲန့ၣ် မ့ၢ်တၢ်သးခုလၢ Ukraine ဂီၢ်လီၤ တန့ၢ်ဘၣ်ခဲက့ၤဒၣ်ကယဲၢ်မ့ၢ်နီၤ အဝဲအံၤန့ၣ် အဝဲသ့ၣ် sign ဝဲဒၣ် contract ဝဲလံ ဒီး Ukraine န့ၣ် စးထီၣ်ဆှၢဃီၤဝဲဒၣ်အပှၤသ့ၣ်တဖၣ်န့ၣ်လံ လၢကဘၣ်လဲၤထီၣ်တၢ်မၤလိ တမ့ၢ်တတၢ်ဘၣ် ပှၤတၢ်အဃိန့ၣ် နကဘၣ် train နသးမူနီၣ် မ့ၢ်နဟဲက့ၤခးတဘၣ်ဘၣ် နဟဲက့ၤနီတဘၣ်ဘၣ်မ့ၢ်ဧါ အဃိန့ၣ်ဖဲန့ၣ် Ukraine အကီၢ်ခိၣ်န့ၣ် စးထီၣ်ဆှၢဝဲဒၣ်အပှၤလံ စးထီၣ်လဲၤထီၣ်ဝဲဒၣ်တၢ်မၤလိန့ၣ်လီၤ. သနာ်က့န့ၣ် Ukraine ကီၢ်ခိၣ် Zelenskyy တဲဝဲဒၣ်လၢသးကသူဝဲဒၣ်ကဘီယူၤခါအံၤလၢ နံၣ်ထီၣ်တဘ့ၣ် တကဘၣ်နံၣ်ထီၣ်တဘ့ၣ်ကဲဒၣ် အိၣ်ဒံးခံလါဒီးနံၣ်ကလၢာ်မ့ၢ်ဧါ အဃိန့ၣ် နထီၣ်တၢ်မၤလိတဘၣ်ဘျုးလါဒံး အဃိန့ၣ်ဒီးထီၣ်ဒီး2026န့ၣ် Ukraine ဒၣ်ပကစးထီၣ်သူဝဲဒၣ် Gripen 150ဘ့ၣ်အံၤန့ၣ်လီၤ. ဘၣ်ဆၣ်သနာ်က့ဒီးတဲဝဲဒၣ်ဒ်အံၤနီၤ ဒီးဖဲဖဲန့ၣ် အဝဲ Sweden ခီပၤတဲဝဲဒၣ်လၢ နကန့ၢ်ဝဲဒၣ် 150 ပှဲၤပှဲၤအဂီၢ်န့ၣ် take time 3နံၣ်မ့ၢ်နီၤ ဟံးတၢ်ဆၢကတီၢ်3နံၣ်ညါ ဒီးသနာ်က့ဒီးမ့ၢ်န့ၢ်ဆိ10ယၤ20ယၤဒီး မ့ၢ်ဆှၢဃီၤဆိ2030ဒီး အသူဝဲဒၣ်ကသ့ဒံးမ့ၢ်နီၤ အိၣ်ခိးလၢတလိၣ်150ဘၣ်သ့ၣ်ဂ့ၤလီၤ မ့ၢ်ဧါ အဃိန့ၣ်ဒီးတဲဝဲသးကစးထီၣ်သူဝဲဒၣ်လၢနထံၣ်ထီၣ်ဒီးတနံၣ်န့ၣ် ပှၤမ့ၢ်ဟ့ၣ်ဆိ30ဒီးကနီၣ်ဘၣ်ဝဲ30 ပှၤမ့ၢ်ဟ့ၣ်ဆိ20ဒီးကနီၣ်ဘၣ်ဝဲ ကသူဘၣ်ဝဲ20န့ၣ်လီၤ အဝဲအံၤလၢ air space fighting မ့ၢ်နီၤ တၢ်ဒုးဝဲဒၣ်လၢကလံၤကျါ ခးဒၣ်လၢကလံၤကျါ ခးပိၢ်ဖးတၢ်မ့ၢ်ဂ့ၤ missile မ့ၢ်ဟဲမ့ၢ်ဂ့ၤနီၤ အဝဲအံၤဒီးအပတီၢ်ကထီထီၣ်ထီထီၣ်ဝဲဒၣ်န့ၣ်လီၤမ့ၢ်နီၤ အဝဲအံၤတခါလၢ ပထံၣ်ဘၣ်စ့ၢ်ကီးဝဲဒၣ်လၢ Ukraine ကီၢ်ခိၣ်ဒၣ် အမဲရကၤ တနီၤနီၤကိးလၢသဒီစါမ့ၢ်ဧါ ဒီးသဒီစါဒီးကမၤယဘၣ်အဘၣ်ယဲၢ်ဒီး အကဘၣ်သဒီစါစ့ၢ်ကီးလီၤ မ့ၢ်သဒီစါဒီး အတကဲထီၣ်ယဲၢ်ဘၣ်မ့ၢ်ဧါ တၢ်မ့မ့ၢ်လၢပှၤကူၣ်ဘၣ်ကူၣ်သ့ပှၤလၢနူပံနၢ်ပၢၢ်ဒၣ်ဒီး တထံၣ်ဝဲဒၣ်လၢ အပတီၢ်လၢသဒီစါဘၣ်မ့ၢ်နီၤ ပှၤမၤတၢ်တရံးန့ၣ် အိၣ်ဝဲဒၣ်ဒီးသိၣ်မှံၤ တၢ်ဖံးကိးမၤသကိး တၢ်ဖီၣ်လိာ်စု တၢ် support လိာ်သး တၢ်ဒီသဒၢလိာ်သးမ့ၢ်နီၤ Ukraine မ့မ့ၢ်ဘၣ်ဖုး EU Ukraine မ့ၢ်ဖုး NATO န့ၣ်မ့ၢ်နီၤ ဘၣ်သ့ၣ်သ့ၣ်လၢ Russia မးလဲၤထီၣ်ဘူးတဘူၣ်ဘၣ် တကဲဒံးဘၣ်အဃိသတးန့ၣ်ဒီး အဝဲတန့ၢ်ဝဲဒၣ် 100% 360 degree တၢ်ဒီသဒၢဘၣ်အဃိသတးန့ၣ်ဒီး Russia မၤအီၤတနံၣ်နံၣ်တဘျီဘျီတဘျီဘျီတုၤခဲကဲတဝံၤဘၣ် အဝဲအံၤတခါလၢပတဲဘၣ်န့ၣ်လိာ်သးန့ၣ်လီၤ. အဝဲအံၤဒီးတဘူၣ်တကိးသ့ၣ်သ့ၣ်ဆိကမိၣ်ယဲလဲၣ်နီၤ မ့ၢ်တဲဒုးအိၣ်ဒံးန့ၣ်ကဖးထီ ပကထံၣ်လိာ်သးလၢခဲမုၢ်ဆ့ၣ်လီၤ. မံးနံး 30ညါနီၤ စံးဘျုးစံးဖှိၣ်ပှၤကိးဂၤဒဲး လၢဟဲကွၢ်တကိးဝဲဒၣ် like subscribe မ့ၢ်နီၤ ယကဖးဝဲဒၣ် comment တစဲးဖိ Trump ပူတ့အီၣ်ခိၣ်နူာ်လဲၤလံ တၢ်တခါဒုး တသ့ၣ်ညါဘၣ်မ့ၢ်နီၤ အဃိန့ၣ် ပအိၣ်ဒီးပတၢ်ဆိကမိၣ်လၢလီၤဆီလိာ်သးနီၤ ပဆိကမိၣ်တၢ်တဂၤတဂၤတဒ်သိးဘၣ် ပပဲာ်ထံနီၤဖးတၢ်တဂၤဒ်သိးဘၣ် ပတဲန့ၢ်လိာ်သးတၢ်ကစီၣ်ဒီးသုကစၢ်က့ၤဆိကမိၣ်ဒီးပဲာ်ထံနီၤဖးက့ၤအီၤသ့န့ၣ်လီၤ. ထံကီၢ်လၢအထုးထီၣ်သိအိၣ်ဒီဒူၣ်ဘၣ်ခိၣ်တဂ့ၤ အဝဲ ထံကီၢ်လၢအထုးထီၣ်သိန့ၣ် အိၣ်ဒုးဒ်သိးယတဲမုၢ်ကနံၤန့ၣ် အအိၣ်ဒီဒူၣ်လီၤ. ခဲခဲန့ၣ် ထံကီၢ်လၢအကပှ့ၤသိလၢအပှ့ၤညီနုၢ်ဝဲဒၣ်သိလၢဘၣ်တၢ်စံၣ်ညီၣ်လၢအမဲရကၤခံဖျၢၣ်အံၤန့ၣ် ပကတဲလဲၣ် အလီၤတဲာ်စ့ၢ်ကီးလၢတၢ်ဘၣ်ယိၣ်ပူၤမ့ၢ်နီၤ ခဲခဲအံၤန့ၣ် အတဘၣ်ဝဲဒၣ်ထဲပှၤဆါသိလၢၤဘၣ် အဘၣ်ဃုာ်ဝဲဒၣ်ဒီးပှၤလၢအပှ့ၤသိ အဃိန့ၣ် ထံကီၢ်လၢအဝဲ အဆံးဒ်သိးလၢထံကီၢ်လၢအဖှီၣ်မ့ၢ်ဂ့ၤ ထံကီၢ်လၢအဝံၢ်ဆၢထၢၣ်သးခဲခဲအံၤ န့ၢ်န့ၢ်တန့ၢ်န့ၣ် အလဲၤပှ့ၤသိပှ့ၤဒိၣ်တန့ၢ်ဘၣ် ဟ့ၣ်တၢ်အဒိဒ်သိးလၢ India န့ၣ် မ့ၢ်န့ၣ် အပာ်လီၤသးလၢထံကီၢ်လၢအဖှီၣ်ဒံး မ့ၢ်န့ၣ် အလီၢ်ကီသိလၢပှ့ၤဘၣ်လီၤ. အဃိန့ၣ် ပဟ့ၣ်တၢ်ဒိ ပက့ၤကွၢ်ဝဲဒၣ်လၢ Asia မုၢ်ထီၣ်သ့ၣ်တဖၣ်န့ၣ် အါတက့ၢ်ပှ့ၤ Russia သိလီၤဒီး တၢ်နထံကီၢ်လၢအဆံး ထံကီၢ်လၢအဝံၢ်ဆၢထၢၣ်သးန့ၣ် ပှၤတဆါန့ၢ်အီၤပှ့ၤဒိၣ်ဒိၣ်ဘၣ် ပှၤဆါန့ၢ်အီၤပှ့ၤဘၣ်ဘၣ်လီၤ. ဒီးန့ၢ်ဝဲတၢ်ပှ့ၤဘၣ်သ့ၣ်သးခုလီၤ. ဒ်သိးကၠီၣ်တဲၣ်မ့ၢ်ဂ့ၤ Cambodia မ့ၢ်ဂ့ၤ Vietnam မ့ၢ်ဂ့ၤ ကီၢ်ပယီၤမ့ၢ်ဂ့ၤသ့ၣ်တဖၣ်န့ၣ်မ့ၢ်နီၤ အဃိန့ၣ် နကဟဲစံၣ်ပှ့ၤသိလၢ Venezuela နကဟဲစံၣ်ပှ့ၤသိလၢအမဲရကၤဒီး အဝဲန့ၣ်န့ၣ်ဒုး သိတဂၤလၢ တဂၤလၢ သိတဒါက့ၤလၢနပှ့ၤလၢ Russia အိၣ်မ့မ့ၢ် US dollar 40 ဟဲလၢနကဘၣ်ပှ့ၤ US dollar 80 90 သိပှ့ၤထီၣ်မး အဃိန့ၣ် အဝဲအံၤလၢပတဲဝဲဒၣ် double effect မ့ၢ်နီၤ တၢ်စံၣ်ညီၣ်လၢအဘၣ်တဘၣ်ထဲပှၤဆါသိဘၣ် ဘၣ်ဃုာ်ဝဲဒၣ်ဒီးပှၤလၢအပှ့ၤသိစ့ၢ်ကီးန့ၣ်လီၤ. အဝဲတခါလၢပတဲဘၣ်န့ၣ်လိာ်သးနီတမူတကိးနီၤ စံးဘျုးစံးဖှိၣ်ပှၤကိးဂၤဒဲး ဒိကနၣ်တၢ်ကစီၣ် ပကထံၣ်လိာ်သးလၢခဲမုၢ်ဆ့ၣ်န့ၣ်လီၤ. တၢ်ဘျုး.